ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ပှၤဆူးပှၤဆါနီၤ အိၣ်ဆူၣ်အိၣ်ချ့သူၣ်ဖှံသးညီထီၣ်က့ၤနီၤ ပှၤလၢအိၣ်ဆူၣ်အိၣ်ချ့သ့ၣ်တဖၣ် ဂီၤနံၤဟါလၢအဂ့ၤလီၤ. တဂီၤအံၤဒုး တချုးလၢလဲၤဖံးလဲၤမၤလဲၤအီၣ်လဲၤအီလဲၤဟးထီၣ်အလီၢ်ဒုဒီး ပကတဲသကိးတၢ်တစိၢ်ဖိကဲနီၤ ဒီးမဟါတနံၤဒီး ယမ့ၢ်ဟးခီလီၤဒီး နဟူဘၣ်တၢ်ကစီၣ် လၢသုးက့လွံၢ်တကပၤ တမုာ်သူၣ်မုာ်သးဘၣ် ပကတဲတကဲး ဒီးယကတဲတၢ်ဂ့ၢ်ခံခါလီၤ. ပကတဲတၢ်ဂ့ၢ်ခံခါလီၤ. အဝဲန့ၣ်တခါဃီဒီးတၢ်တိစၢၤမၤစၢၤ, အဃိန့ၣ်ခဲအံၤယကတဲဆိလၢတၢ်တိစၢၤမၤစၢၤနီၤ. အခဲအံၤန့ၣ် ဖဲမဟါတနံၤအံၤလီၤ တၢ်တိစၢၤမၤစၢၤဟဲလီၤအါထီၣ်ဝဲဒၣ် ခံခါကဒီးနီၤ. မၤကၢၢ်န့ၣ်တုၤလၢနီၣ်ဂံၢ် 13 ဖဲဖိဒါနီၤ, အဝဲအိၣ်လၢဒီး အဝဲန့ၣ် Australia ကိးဘျီကမၤလံ. Hello. ယထံၣ်လံ. ဒီးနဘၣ်ထုးဒီး နဘၣ်ကွဲးဃုာ်ဝဲ. ယကွၢ်ကဘၣ်လၢယတဲတၢ်ကစီၣ်ကဲ ယကိးနၤက အဝဲ တံၤသကိးဝံသးစူၤနီၤ ဘၣ်လၢ phone ဖျါဒီး အဝဲန့ၣ် ဘျီအသီတဂၤနီၤ နီၣ်ဂံၢ် 14 န့ၣ် သရၣ်မုၣ်ညိနီၤ သရၣ်မုၣ်ညိနီၤနီၤန့ၣ် အဝဲပသရၣ်န့ၣ်တဲလၢ အကစၢ်တဲဝဲတလိၣ်ပာ်ဖျါမံၤ နာ်က့န့ၣ် ပကွဲးလီၤမံၤကတၢၢ်တဖျၢၣ်လီၤ. သရၣ်မုၣ်ညိ အအိၣ်လၢ Saint Paul အဝဲန့ၣ် Saint Paul, Minnesota, USA နီၤ ဟ့ၣ်လီၤဝဲသၢမၢ ဒီးစ့သၢမၢဟ့ၣ်လီၤခီဖျိလၢ ပပှၤပၢၢ်ဆၢသရၣ်ဖိလါဒီး ပဆှၢဆူ အဝဲန့ၣ် ပဆှၢဆူ ထံဆဲးမဲာ်ယွၤ အပှၤပၢၢ်ဆၢလၢကပှ့ၤသိလ့ၣ်ဝံၤလံန့ၣ်လီၤ. ဒီးနီၣ်ဂံၢ် 15 နီၤ နီၣ်ဂံၢ် 15 န့ၣ် ပှၤဆှၢစ့န့ၣ် ဖိဒါ ဒီးအသကိးနီၤ အသကိးလၢ အဝဲန့ၣ် ကျဲကဆှီတဝဲနီၤ ကျဲကဆှီနီၤ အဝဲလၢကျဲကဆှီလီၤ ကနၣ်ဝဲ ခဲကမၤဒီး မ့ၢ် အဝဲကျဲကဆှီနီၤ ပခံဂၤန့ၣ် ပာ်ဖှိၣ်လိာ်သးဒီးဆှၢတၢ်မၤဘူၣ်န့ၣ် န့ၢ်ဝဲဒၣ် 4624.77 စဲး တခါအံၤန့ၣ် ယတန့ၢ်ဆဲးကျိးဒံးဒီးပှၤလဲၤထုးထီၣ်စ့ဒံးဘၣ်အဃိန့ၣ်န့ၣ် ယအဲၣ်ဒိးပာ်ဖျါဆိဘၣ်ကဲကအံၤလီၤ. တုၤလၢပာ်ဖျါဘၣ်ဝံၤမးမး ဒြီလီၤက့ၤဝဲဒ်လဲၣ်ဘျီ ဆှၢဒ်လဲၣ်န့ၣ် ပကတဲလီၢ်ခံတပတီၢ်နီၤ. အဝဲန့ၣ်တၢ်မၤစၢၤလၢဟဲဝဲဒၣ်မဟါတနံၤ အါထီၣ်ဝဲဒၣ်ခံဂၤနီၤ ခံဂၤ က့ၤတုၤလၢနီၣ်ဂံၢ် 15 လံန့ၣ်လီၤ. ဒ်ယတဲအသိးလီၤ တၢ်မၤဘူၣ်မၤတီၢ်လၢတၢ်ဒီးတုၤလၢ မတုၤလၢအဝဲသုးခိၣ်တၢ်ဆဲးလိၣ်ဘၣ် စ့သၢကလီၤအတၢ်မ့ၢ်ပှဲၤဒီး ပဂ့ၢ်မ့ၢ်ကါမ့ၢ်ဝံၤန့ၣ် ပှၤမၤစၢၤတၢ်ဖိသ့ၣ်တဖၣ်ခဲလၢာ်န့ၣ် ပကမၢက့ၤသုးခိၣ်တၢ်ဆဲးအကစၢ်ကစံးဘျုးဒၣ်ဝဲ ဒီးပကဖးထီၣ်က့ၤပှၤမံၤတဂၤဘၣ်တဂၤတုၤလၢနီၣ်ဂံၢ်အကတၢၢ်တဂၤန့ၣ်လီၤ. တၢ်ဘျုးအဝဲဘၣ်ဃးလၢကျိၣ်စ့တၢ်ဂ့ၢ်န့ၣ် စံးဘျုးသုဒိၣ်မး, တၢ်ဘျုးဒိၣ်မးလီၤ. ဘၣ်မနုၤလဲၣ်န့ၣ် သုတၢ်အဲၣ်တၢ်ကွံတၢ်သးအိၣ်သုပှၤကလုာ်အံၤ တကလီကလးဘၣ်. ယပှၤကလုာ်အသူၣ်ဂ့ၤသးဝါအိၣ်ဒီဒူၣ်န့ၣ်လီၤ. ဒီးတနီၤမၤစၢၤဝဲဒၣ်လၢသုးခိၣ်က့ဒုးအဖိအမါထီၣ်တဆါ အမါထီၣ်တဆါအံၤအဖိမုၣ်သးစံးယဲၢ်စ့ၢ်ကီး သုမၤစၢၤတၢ်န့ၣ် အဲၣ်ဒိးစံးဘျုးသုနီၤ. သုးခိၣ်က့ဒုး စံးဘျုးသုလၢအကစၢ်မ့ၢ်တသီၣ်မ့ၢ်တသဲဘၣ်ယၤလၢယၤ ယအဲၣ်ဒိးစံးဘျုးသုတၢ်ဘျုးဒိၣ်မးလီၤနီၤ. ကဲ ပကလဲၤလၢအသီတဂၤဒီး Hello? Yes, it's Susan calling from the union. How are you? Oh, yes, I'm good. And you? I'm good, thank you. You want to get benefits? Is that what you were asking about? Yeah, I would like to apply a sabbatical. This union cover me or not? For a sabbatical? Sabbatical, sabbatical, glass. I would like to, Oh, for yeah. glasses. Yeah, yeah. This, I would like to know unions cover me or not. It's the benefits. It's not the union. It's the benefits. But let me just see how much they cover you for, okay? Yeah, yeah, yes, yes, please. Thank you so much for you call me back. Pardon me? Oh, thank you so much for you call me back. I'll tell you right now. Yeah, yeah, yeah. Okay, okay, I will read. Okay. Okay, you're covered for $250. Oh, 200. And $50. $250. Okay, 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 okay. Thank you so much. You're welcome. Have a good day. Okay, have a good day. Bye. သရၣ် ခိၣ်နၢ်သ့ၣ်နီၤ ဝံသးစူၤလီၤနီၤ, တဲဒီးတၢ်လၢ union တၢ်လၢပှၤမၤတၢ်လၢကီၢ်ချၢဒီး ယဆိကမိၣ် union လၢသ့ၣ်ညါနီၤ, ပှၤလၢ union န့ၣ် အဝဲ cover တၢ်အိၣ်ဆူၣ်အိၣ်ချ့ cover နမၤတၢ် နမၤတၢ်ပှၤဘၣ်မၤအၢမၤနးနၤလၢနတၢ်မၤလီၢ်န့ၣ် ကိးဘျီဃီ အဘၣ်မၤစၢၤနၤ. အခဲအံၤယတဲဟီန့ၣ် တမ့ၢ်နီတဘၣ် ယတဲလၢ ယအဲၣ်ဒိးမၤဝဲဒၣ် spectacle မး အဝဲမ့ၢ်ကးမးနီၤ glass န့ၣ် အဝဲတဲဒၣ် အ cover ဝဲဒၣ်ခံပီၤဘျဲၣ်. အဃိန့ၣ်န့ၣ် ပှၤလၢအဘၣ်ထွဲ ယဆိကမိၣ်လၢ ပတဲတၢ်ခဲအံၤဒီး အလဲၤဃုာ်ညီအဃိန့ၣ် ပကတဲညါ ပှၤလၢအဘၣ်ထွဲဒီး ပှၤလၢအမၤတၢ်လၢအဘၣ်ထွဲဒီး union န့ၣ် သုမ့ၢ်အဲၣ်ဒိးမၤမ့ၢ်ကး သုမၤသ့, သုမၤမ့ၢ်ကးန့ၣ် အဝဲ cover သု 250 နီၤ. အဃိန့ၣ် တၢ်ဘျုးလီၤ တဲဘၣ်စၢၤပှဲၤလီၤ. အဂၤတခါ ယကတဲလၢ အဝဲန့ၣ် သုးက့လွံၢ် မဟါတနၤန့ၣ် မံနၤလီၤမး, အဝဲသ့ၣ်လၢဘံဆးကပနၢ်ဟူဘၣ်လၢ ပပှၤကလုာ် လၢပသိၣ်ဒူလၢ KNLA ပာ်မ့ၢ် KNDO သ့ၣ်တဖၣ်မ့ၢ်ဂ့ၤ လၢပာ်ဖှိၣ်လိာ်သးဒီး အလဲၤခးဝဲဒၣ်ပပှၤကလုာ် KTLA သ့ၣ်တဖၣ်န့ၣ် အတၢ်လီၢ်တၢ်ကျဲ ယဆိကမိၣ်တဘၣ်ဘၣ်. တၢ်ဖျဲတၢ်ဒုးတၢ်ယၤ ယနၢ်ဟူဝဲဒၣ်တၢ်ကစီၣ်အိၣ်သီတထံၣ်ဒံး တဲဝဲဒၣ် အဝဲန့ၣ် သုးက့လွံၢ် ခိၣ်နၢ်သ့ၣ်တဖၣ် ဖျဲဃာ်ဝဲဒၣ်လၢ သုးက့လွံၢ်အဖျဲဒ်တသ့ၣ်ညါဘၣ်နီၤ အဖျဲဃာ်ဝဲဒၣ်လၢကတဒါဝဲဒၣ်သုးခိၣ်အဲၣ်ခွံန့ၣ် 3 လါလၢပျိာ် တၢ်ဝဲန့ၣ်တၢ်ကစီၣ်န့ၣ် ယဆိကမိၣ်လၢကဲထီၣ်တသ့ဘၣ်. ယဆိကမိၣ်လၢကဲထီၣ်တဘၣ်သ့ဘၣ်. ဒီးပကဲပှၤကညီလီၤ. နတၢ်တိာ်ပာ်ဘိလၢ 3 လါနကမၤလၢပျိာ်န့ၣ် မ့ၢ်ကန့ၣ် ဝါဃံလၢအမၤလီၤပပှၤကလုာ်အမဲာ်ထံ အီၣ်ဘၣ်မ့ၤဒီးမဲာ်ထံမဲာ်နိ ပပှၤကလုာ်စံၣ်လၢဒဲကဝီၤ ပပှၤစံၣ်လၢပှၢ်ပူၤ ပပှၤကလုာ်စံၣ်လၢ ထံချၢကီၢ်ချၢ ပပှၤကလုာ်ဘၣ်ကဲပှၤကုၢ် ပပှၤကလုာ်ဘၣ်ဟးအိၣ်လၢပှၤဟံၣ်ပှၤဃီ ဘၣ်မၤအီၤတနံၤဂီၢ်တနံၤဂီၢ်သ့ၣ်တဖၣ်န့ၣ် ပှၤလၢအဟဲမၤနးတၢ်တကျါန့ၣ် သုဖျဲယလီၤ. I have a question for you. ယအဲၣ်ဒိးသံကွၢ် ပယီၤသုးဝါဃံသ့ၣ်တဖၣ်န့ၣ် လၢအမၤနၢၤပပှၤကလုာ်လၢအနံၣ် 70 ဘျဲၣ် တုၤလၢအနံၣ် 100 လၢအ 70 ဘျဲၣ်န့ၣ် လၢတၢ်မၤနီၣ်ဒံးလီၤ. လၢအ 70 တကစးထီၣ်ဒံးဘၣ် အလီၢ်ခံန့ၣ် တၢ်မၤနၢၤမၤဃၣ်အီၤန့ၣ် အိၣ်လၢတၢ်ကွဲးနီၣ်န့ၣ် လၢအကထိလံ. တၢ်သ့ၣ်တဖၣ်န့ၣ်မ့ၢ် တၢ်တဒူၣ်န့ၣ်မ့ၢ် သုဖျဲလၢပှဲၤလၢ်လီၤ သုကမၤလၢအပျိာ် KTLA အတၢ်ဆၢထၢၣ်န့ၣ် အဒုၣ်အဒုၣ်အဒါဒီး အလဲၤတၢ်လၢအပဲာ်ပယီၤကျိၤကျဲန့ၣ် ယဆိကမိၣ် မၤသကိးတၢ်သ့လဲၣ်, တသ့ဘၣ်လၢကျဲကလဲၣ် ယနၢ်တပၢၢ်. အဃိန့ၣ်ဒီး ယဆိကမိၣ်ကဒီးလၢသုးက့လွံၢ် KTLA န့ၣ် ယဲယအဲၣ်ကိးဖုဒဲးလီၤ. ယပှၤကလုာ်ယအဲၣ်, ယတဲသုဝံၤလီၤ ယအဲၣ်သု မ့ၢ်တဲလၢသုတန့ၢ်ဘၣ်ဒီး ယပ့ၢ် YouTube ယပ့ၢ် Facebook blog လၢကၠီဆွ့ တမၤဃုာ်ပှၤနီတဂၤလၢၤဘၣ်. ယတကိးလီၤသးလၢပှၤကညီလၢာ်က့ဘၣ်. ယကဆ့ဝံၤမံၤလၢကလီၤဝါခဲလၢာ်ခဲဆ့လီၤ. ခဲအံၤန့ၣ် ယထံၣ်က့ၤယပှၤကလုာ်န့ၣ် အဘၣ်နးဘၣ်ဖှီၣ်အိၣ်ဒံး, ယမုၣ်ကမဲဖိဃဲအိၣ်ဒံး, ယပှၤကလုာ်ဘၣ်စံၣ်လၢခ့ပူၤပှၢ်ပူၤအိၣ်ဒံးအဃိန့ၣ် ယဘၣ်ဒီးယသိၣ်ဒူသ့ၣ်တဖၣ် ဒီးဒံးဆၣ်ကဆီတခီ ယူၤဒူတခီကအိၣ်ဒံးဝဲဒံး, အခံပူၤညၣ်ပြဲၢ်ကအိၣ်ဒံးဝဲဒံး, ကအီၣ်ဘၣ်မ့ၤလၢတၢ်စူၤကျါအိၣ်ဒံးဝဲဒံး, တၢ်ချံတၢ်သၣ်ဘုခ့ချံလူၤချံတလၢပှဲၤအိၣ်ဒံးဝဲအဃိန့ၣ် ပကတိၤဆါမဲာ်တၢ် ပဃ့တၢ် ပဒုးသ့ၣ်ညါပတံၤဖိသကိးဖိလၢသူၣ်ဂ့ၤသးဝါသ့ၣ်တဖၣ်, ပတံၤသကိးသူၣ်ဂ့ၤသးဝါသ့ၣ်တဖၣ် ဟဲပာ်ဖှိၣ်မၤသကိးဒီးပှၤဟ့ၣ်တၢ်မၤဘူၣ်မၤတီၢ်ဝဲ ပဟံးမူဒါပဆှၢန့ၢ်အဝဲသ့ၣ် ပသးမုာ်လီၤ. တၢ်မၤစၢၤဟဲလၢ KNDO ဒီးပဟ့ၣ်လီၤ, ဟဲလၢ KNLA ဒီးပဟ့ၣ်လီၤ, ဟဲလၢ KTLA ဒီးပဟ့ၣ်လီၤ, ပသးမုာ် ပသးမုာ်ဆွဲခံဒိၣ်မးလီၤ. ပမ့ၢ်ဟ့ၣ်မ့ၢ်ဝံၤဘျီန့ၣ် လၢထံလီၢ်ကီၢ်ပူၤန့ၣ် သုကဘၣ်ကျဲၤဒၣ်ဝဲထံလီၢ်ကီၢ်ပူၤအတၢ်အဲၣ်တၢ်ကွံန့ၣ် တဘၣ်ကျဲၤလီၤ. သုတလိၣ်ဒိကနၣ်ပှၤလၢ ပဝဲပအိၣ်လၢကီၢ်ချၢပတဲလီၤဒီး သုတလိၣ်ဒိကနၣ်ပကလုာ်လၢ ပမ့ၢ်တဲခးန့ၣ် ခးဟီန့ၣ် တလိၣ်ဒိကနၣ်ဘၣ်. ပှၤမ့ၢ်ခးနၤတထံၣ်က့ၤခးခံထံၣ်န့ၣ် ပမ့ၢ်တဲဘၣ်ဖုတၢ်ဒ်န့ၣ်န့ၣ် တလိၣ်ဒိကနၣ်ဘၣ်. သုဘၣ်ဒိကနၣ်လၢ ယပှၤကလုာ်တၢ်မ့ၢ်တဲန့ၣ်လၢခးနၤဂ့ၤန့ၣ် ယတခးဘၣ်. ယတခးဘၣ်. လၢယဖီၣ်လီၤ ယနုာ်လီၤတၢ်ပၢၢ်ဆၢအခီၣ်ထံးန့ၣ် ယနုာ်လီၤတၢ်ပၢၢ်ဆၢ ယကဒီသဒၢယသုးမုၢ်သံၣ်ဘိ, ယကဒီသဒၢယသုးမုၢ်သံၣ်ဘိ, ယကဒီသဒၢယထံယကီၢ်, ယကဒီသဒၢယပှၤကလုာ်န့ၣ် တၢ်အၢၣ်လီၤအီလီၤ တၢ်အီသ့ၣ်စးယံာ်ဒီးတၢ်နၢမူနီၣ်တယၢ်န့ၣ် အအိၣ်ဃုာ်မနုၤတဘျီဃီလီၤ. နာ်က့န့ၣ် ခဲအံၤယဖီၣ်ထီၣ်ကျိဒီး ယကလဲၤခးအံၤပှၤကညီတဂၤန့ၣ် တဆိကမိၣ်မးနီၤ. နကနာ်လီၤတၢ်ကစီၣ်လၢကလံၤကျါဝံၤဘျီဒီး နကဘၣ်ကိၢ်လူၢ်ဒီး နကဘၣ်ပှံၤဒီး နဘၣ်ခးန့ၣ် အတမ့ၢ်အလီၢ်ဘၣ်. အတမ့ၢ်အလီၢ်ဘၣ်. ပကဲခိၣ်ကဲနၢ် ပတၢ်ဆိကမိၣ်မ့ၢ်လီၤတကုာ်န့ၣ် တညီဘၣ်. သုဆိကမိၣ်ကွၢ် သုးက့လွံၢ်အပူၤန့ၣ် တၢ်ဘံဘူကၠီၣ်ဃာ်န့ၣ် ပဃ့ကညးလၢ KNU လီၢ်ခၢၣ်သး ခိၣ်နၢ်လီၢ်ခၢၣ်သး ဝံသးစူၤ လဲၤကျဲဘၣ်ဃူကျဲဘၣ်ဖိးအံၤကအီၤ, ပဃ့ကညးတဂၤဘျီ ဖးဖိလံအီၤ ဖးယံာ်လံအီၤ ယဃ့ကညးတပှၢ်တၢၢ်လီၤ. ပပှၤကညီန့ၣ် နခးသံလိာ်သးန့ၣ်သံလၢာ်လီၤ. နခးယၤခးသံလၢာ်လီၤ. ပအီၣ်မ့ၤတကပၤဃီ ပအီထံကျိဃီ ပတၢ်ဆိကမိၣ်ဒ်သိး ပတၢ်ကူၣ်ဒ်သိးသိးလီၤ. နကူၣ်ယၤယကူၣ်နၤလီၤ. နခးယၤယခးနၤလီၤ. နတဲယၤယတဲနၤလီၤ. အဃိန့ၣ်န့ၣ် ခဲအံၤန့ၣ် ပနၢ်ဟူဘၣ်မးကန့ၣ် ပှၤလဲၤခးနၤ တၢ်ဘၣ်ဒိဘၣ်ထံးတအိၣ်ဘၣ် ဒီးပနၢ်ဟူဝဲလၢ KTLA တပၤန့ၣ် အတဲဝဲလၢ အဝဲသ့ၣ်ဆှီၣ်န့ၢ်ဝဲလီၤမး သုးန့ၢ်အတၢ်လီၢ်လီၤ. ခီပညီန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ် သုးနၢ်ဟူဆိဝဲကဲလၢအဝဲသ့ၣ်ကဟဲခးအဃိန့ၣ် အဝဲသ့ၣ်သုးတၢ်လီၢ် အတၢ်ခးကျိဖးဒိၣ် ကျိဖးဒိၣ်ချံမ့ၢ်ဂ့ၤ ကျိဖိချံမ့ၢ်ဂ့ၤ လၢအကပိာ်ထီၣ်န့ၣ် အမ့ၢ်ဟဲက့ၤဘၣ်လီၤ ပကစၢ်ပှၤကလုာ်န့ၣ် နကျိခါန့ၣ် နလဲၤမၤန့ၢ် ကျိၣ်စ့ဒီး နကဟဲက့ၤခးလီၤနပှၤကလုာ် အတမ့ၢ်အလီၢ်ဘၣ်. ပထံဖိကီၢ်ဖိလၢထံလီၢ်ကီၢ်ပူၤ မၤတၢ်ဘၣ်ဟ့ၣ်တၢ်ခိတၢ်သွဲ ပပှၤကလုာ်လၢကီၢ်ချၢတၢ်အဲၣ်တၢ်ကွံဟ့ၣ်တၢ် ဒီး သုကဘၣ်ခးဒုၣ်ဒါလီၤ. မ့မ့ၢ်လၢယအဲၣ်ဒိးတဲအဂၤတထံၣ်လၢ ပပှၤကလုာ်လၢအဟ့ၣ်တၢ်မၤဘူၣ်, ဟ့ၣ်တၢ်မၤဘူၣ်မၤတီၢ်ဒီး မ့ၢ်တဲဝဲက့ၤခးသံလိာ်သးဒီးပှၤကညီဖိကဒဲကဒဲန့ၣ် ယဆိကမိၣ်တၢ်မၤဘူၣ်ခါန့ၣ်တဘၣ်ဟံးဘၣ်. အဝဲန့ၣ်တၢ်မၤဘူၣ်အတၢ်ဒဲးဘးတၢ်မၤဘူၣ်, ယဲယအဲၣ်ဒိးတဲတၢ်မၤဘူၣ်လၢပဟ့ၣ်လီၤန့ၣ် မ့ၢ်တခါန့ၣ် ပယီၤက့ၤန့ၣ် ကတီၤဃာ်, ကတီၤဃာ်ကျိချံကျိသၣ် နၤကတီၤ KTLA ကတီၤ KNLA ကတီၤ KNDO ကတီၤဃာ်ကျိချံကျိသၣ်ဘျီန့ၣ် ဆၢကတီၢ်ဘၣ်ဘျီ ဘံၣ်ဆံးလီၤန့ၣ် မ့ၢ်ပြးသဲးပယီၤစခါတဖျၢၣ် သဲးပယီၤစခါတဖျၢၣ်လၢမၤသဒ့စၢ်ရှဲလၢပှဲၤကဲစခါတဖျၢၣ်ဒ်ပထီၣ်ဖျိးလံ, KTLA ပာ်, KNLA ပာ်, KNDO ပာ် အံၤကွၢ် ပဒီပုၢ်ဝဲၢ်ပမၤသကိးတၢ်ထံဧါ, မၤကွၢ်ကန့ၣ်တဘီမးအတသ့ယၤနၤ, ပာ်ဖျါထီၣ်ကွၢ်ကန့ၣ်တဘီမးအတသ့ယၤနၤ, ပက့ၤနၢ်ဟူလၢပှၤက့ၤခး KTLA, KTLA လဲၤခး KNLA, တၢ်ဒ်န့ၣ်န့ၣ် အတမၤသုးမုၢ်သၢထံဖိကီၢ်ဖိသးဘၣ် ဒီးတမၤသုးမုၢ်စ့ၢ်ကီးပသူၣ်ပသးလၢ ပတၢ်ဟူးတၢ်ဂဲၤဒီးပတၢ်အဲၣ်တၢ်ကွံဒီးပတၢ်ထုကဖၣ်စ့ၢ်ကီးလၢသုဂီၢ်ဘၣ်, ပဝဲတခါဒ်ဘၣ်ဒိဆါရၣ်, အဃိန့ၣ် ယအဲၣ်ဒိးတဲကလီၤ, ယအဲၣ်ဒိးတဲကလီၤ, ခိၣ်နၢ်လၢ ဆၢကတီၢ်မနုၤ ခိၣ်နၢ်ခဲလၢာ်, ခိၣ်နၢ်ခဲလၢာ် သုကဘၣ်ပာ်လုၢ်ပာ်ပှ့ၤ KTLA, KTLA ဘၣ်ပာ်လုၢ်ပာ်ပှ့ၤ KNLA, KNDO, KNU, ပဘၣ်ပာ်လုၢ်ပာ်ပှ့ၤလိာ်သး ပီၣ်လီၢ်ခံကျဲတဘိဃီမ့ၢ်တသ့နာ်က့န့ၣ် ခီဖျိသးလၢ ဘဲးတစ့ဒ်သိး မ့ၢ်တသ့တပူၤဃီနာ်က့န့ၣ် တၢ်ဆိကမိၣ်တၢ်ထံၣ်တၢ်သ့ၣ်ညါနၢ်ပၢၢ်တၢ်လီၢ်ကီကဘၣ်မ့ၢ်တၢ်တမံၤဃီ မ့မ့ၢ်လၢကျိခိၣ်ကက့ၤဝံၤလိာ်သးန့ၣ် လ့ၤတက့ၤတဘၣ်မၤဘၣ်န့ၣ် ယအဲၣ်ဒိးတဲကန့ၣ်လီၤ. KTLA မ့ၢ်စ့ၢ်ကီးသုးတဖု, KTLA မ့ၢ်စ့ၢ်ကီးပှၤတကရူၢ်, တမ့ၢ်ပှၤတဂၤဘၣ်, ပှၤတကရူၢ်ဖးအါဖိညါ, ကီၢ်ပူၤကီၢ်ချၢအိၣ်, ဘၣ် respect အီၤစ့ၢ်ကီး, နဘၣ်ပာ်ကဲစ့ၢ်ကီး, နဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးစ့ၢ်ကီး, ဒ်န့ၣ်အသိး KNU, KNLA, KNDO စ့ၢ်ကီး မ့ၢ်တၢ်ပၢၢ်ဆၢအနံၣ် 70 သးပှၢ်လံ, တၢ်လဲၤခီဖျိဒီဒူၣ်စ့ၢ်ကီး, ပဘၣ်ဃ့စ့ၢ်ကီးတၢ်ဟ့ၣ်ကူၣ်ဟ့ၣ်ဖးလီၤ, ပဘၣ်မၤသကိးလီၤ. ဒီးယနၢ်ဟူစ့ၢ်ကီး သီၣ်ထီၣ်တခါမးကလၢသရၣ်မုၣ်မၤမိၢ်ပာ်ဖျါန့ၣ် PDF ဖိပာ်ဖျါထီၣ်ဝဲ, PDF ဖိပာ်ဖျါထီၣ်ဝဲလၢ KTLA အပှၤန့ၣ် အလဲၤခးစၢၤသုးခိၣ်ဒးဘီတၢ်န့ၣ် လဲၤန့ၣ်ကဘၣ်ထီ ဘဲးတစ့လၢ အဝဲန့ၣ်သုးခိၣ်ဒးဘီဘဲးတစ့လီၤ. ထီ KTLA တန့ၢ်ဘၣ်. ထီ KTLA တန့ၢ်ဘၣ်ဘျီန့ၣ် တၢ်လီၢ်မ့ၢ်န့ၣ်န့ၣ် နတဘၣ်တဲလၢ KTLA ဟဲခးစၢၤက့ၤဘၣ်. ကနၢ်တပၢၢ်တခါန့ၣ် အဝဲန့ၣ်န့ၣ်တပှၢ်တၢၢ်အီၤ, အဝဲန့ၣ် ယတၢ်မၤနီၣ်ဃာ်အိၣ်, ခဲပှၤကတဲ ယတဲနၢ်ပြးအဃိ ယကမၤနီၣ်ဃာ်တကဲးဖိ, ယကဒုးကနၣ်သုတကဲးဖိ. တၢ်ဝဲတၢ်မ့ၢ်တၢ်တီ ကနၣ်နီၤ. တကယ်ပါ တကယ် တကယ်ပါ တကယ်ပါ ရင်နာတယ်။ တိုက်ရတာလည်း အဲ့လိုမခေါ်ဆောင်အောင် ဒီကောင်လေး ကိုယ့်ချစ်တယ်ပေါ့။ ဒဏ်ရာရတာတောင်မှ ဒဏ်ရာရတယ်လို့တော့ နိုင်မော်ပါ ပြောပိုင်ခွင့်မရှိတဲ့ဘဝတွေ ကျွန်တော်တို့တွေက ရင်နာတယ် မရ တခါကျရင် ကျွန်တော်တို့စစ်ကြောင်းက အေး မောင်လေးတို့တိုက်တဲ့တိုက်ပွဲကလေ နာမည်မပေးပေါ်တဲ့အတွက်ကြောင့် အလှူခံလို့မရဘူး သိလား။ အလှူရှင်နဲ့ အဃိန့ၣ် နကမၤလီၤ ယဆိကမိၣ်ဒုးကနၣ်သုပှဲၤန့ၣ် ခးမးဘၣ်လီၤ. ပလဲၤဒုးသကိးတၢ် ပပီၣ်လီၢ်တခံ တမူတကိး DKBA မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤ BGF လၢပှၤကလုာ်မ့ၢ်ဂ့ၤ KNLA KNDO ပပီၣ်လီၢ်ခံ ပလဲၤခးပယီၤန့ၣ် လၢတၢ်အိၣ်သးဖီခိၣ်လၢပမ့ၢ်လဲၤကျဲခါအံၤတဖျိဘၣ် ပဘၣ်ထီဆိ KNLA အ battalion မ့တမ့ၢ်ပဘၣ်ထီဆိ DKBA အ battalion အန့ၣ်ခါယတတဲဘၣ်. အန့ၣ်ခါယတတဲဘၣ်. အန့ၣ်ခါလၢတၢ်နၢ်ပၢၢ်လိာ်သးပနၢ်ပၢၢ်လီၤ. ပကလဲၤလၢ DKBA အတၢ်လီၢ်ဒီး ပကထီဆိဘၣ်ကၢ, ပလဲၤကျဲကဖျိအဂီၢ်, ပလဲၤလၢ KTLA အတၢ်လီၢ်ဒီး ပကလဲၤထီဆိဘၣ်ကၢ, KTLA battalion ပလဲၤခီဖျိဘၣ်ကၢ, အန့ၣ်ခါယတတဲဘၣ်. အန့ၣ်ခါလၢတၢ်နၢ်ပၢၢ်သုဒုးယၤဂ့ၢ်ဝီန့ၣ် ပနၢ်ပၢၢ်လီၤ. ယဲယတဲဟီန့ၣ်လၢ ပလဲၤထီၣ်ခးသကိးတၢ်တပူၤဃီ အီၤမ့ၢ်တကပၢၤဃီဒီး တုၤလၢအဆၢကတီၢ်ဘၣ်လီၤန့ၣ် ပာ်ဖျါထီၣ်ဂ့ၤသးတဘူၣ်လၢၤ ဘျီဒီးမ့ၢ်တဲလီၤသးလၢ KTLA တဘူၣ်လၢၤ, မ့ၢ်တဲဒီး ပှၤကမၤသံယၤ, မ့ၢ်တဲပှၤကမၤနး, ဒ်န့ၣ်ဟီယဆိကမိၣ်တဘၣ်တဂၤန့ၣ်, မ့ၢ်ပျံၤတၢ်ဟီဧါ, ပျံၤတၢ်ဟီဧါ. ဒီးဖဲတမ့ၢ်ဟီမ့ၢ် အဝဲန့ၣ် အကဲထီၣ်ကလုာ်ဒိၣ်စိသနူမး, ခီပညီန့ၣ်လၢ အန့ၣ်တဖုန့ၣ် အပာ်ဒိၣ်စိအသးဒီး အဝဲန့ၣ် အဲၣ်ဒိးဆီၣ်ဘၢပှၤလၢအဆံးတဖုဧါ, ယနၢ်တပၢၢ်ဘၣ်န့ၣ်. အဃိန့ၣ်လၢတၢ်ကလုၢ်တခါယနၢ်ဟူန့ၣ် ခီပညီန့ၣ် သးဘၣ်ဒိဒိၣ်မးတဝဲ, သးဘၣ်ဒိဒိၣ်မးလၢလဲၤဒုးတၢ်ဒုးန့ၣ် ပပာ်လၢပှၤကျါ, KTLA ပာ်လၢပှၤကျါ, ဘၣ်ဆၣ်န့ၣ် ထီ KTLA battalion တဘူၣ်ဘၣ်, တဲလီၤသး KTLA တဘူၣ်ဘၣ်, ဒီးခးမ့ၢ်ဝံၤမ့ၢ်ဘၣ်ဒိဘၣ်ထံးန့ၣ် တဲလီၤသး KTLA တဘူၣ်ဘၣ်, ဝံၤဘျီဟဲက့ၤလၢလီၢ်ခံဘျီဒီး မ့ၢ်တုၤလၢဟဲက့ၤလၢကစၢ်တၢ်လီၢ်လီၤ က့ၤထီထီၣ်ကစၢ် battalion ယနာ်စ့ၢ် တဲသးဘၣ်ဒိ, ဒီးမ့မ့ၢ်ယဲယမ့ၢ်ကဲန့ၣ် သိၣ်ဒူဒ်န့ၣ် ယဘၣ်ယၤတမုာ်ယဘၣ်, ဘၣ်ယၤတမုာ်ဘၣ်. ယမ့ၢ်ကဲ KTLA ယမ့ၢ်လဲၤခးပယီၤ ယကထီ KTLA battalion လီၤ. ယမ့ၢ်ကဲ KNLA ဒီး ယကထီ KNLA အ battalion လီၤ. ယမ့ၢ်ကဲ အဝဲန့ၣ် Hello မ့ၢ် အနုၢ်ခံခါလၢာ်လံဧါ. အတၢ်နုာ်လီၤခံခါလၢာ်လံဧါ. မ့ၢ်ဒ်န့ၣ် ယက drop လၢခါမးနီၤ, တကၠိဖိဟီယကဘၣ်လဲၤတၢ်လီၢ်အဃိန့ၣ်. တၢ်ဘျုး. အဝဲန့ၣ် တၢ်ပဖိဟဲလီၤတၢ်ကစီၣ် အခီပညီန့ၣ် ပလဲၤဒုးသကိးတၢ်လီၤ. ပဘၣ်ပာ်လီၤသးဒီပုၢ်ဒီဝဲၢ်လီၤ. ထီဘိန့ၣ် ယဲဝဲပကဲထံဖိကီၢ်ဖိ ပအဲၣ်ဒိးဟ့ၣ်ဂံၢ်ဘါန့ၣ် ပုၢ်မ့ၢ်လီၤဃံၤဝဲၢ်ဝံၤထီၣ် ဝဲၢ်မ့ၢ်လီၤဃံၤပုၢ်ဝံၤထီၣ်လီၤ. အဃိန့ၣ် ပလဲၤဒုးသကိးတၢ်ဒီး ပထီထီၣ် battalion ဘ့တဘူၣ်ဘၣ် ပပာ်ဖျါဘ့တဘူၣ်ဒီး လိၣ်လဲၤဒုးဧါ, လဲၤဒုးမၤမတၤလီၤ. အိၣ်လၢကစၢ်တဂၤ ကစၢ်တီၢ်တဂၤ ကစၢ်တီၢ်လီၤဝံၤဒီး မ့ၢ်ဧါ, မ့ၢ်လၢယသးမ့ၢ်နီၤ, ပှၤသးဒီးယတကျၢၤဘၣ်. ယကျိချံယကစၢ်လဲၤကၠီ ယကစၢ်လဲၤဒုးတၢ် ယထီၣ်ယ battalion ဘ့တဘူၣ် လိၣ်လဲၤဒုးဧါ, လဲၤဒုးမၤမတၤလဲၣ်. အဝဲန့ၣ်ပတဲလိၤလိၤညီညီဖိရှဲရှဲဖိ, တၢ်လၢနတဲအလိၤပှၤကနၣ်တမုာ်က့ၤဘၣ်. လဲၤဒုးလံ ဘၣ်ဒိဘၣ်ထံးလံ တဲလီၤသးလၢ KNLA တဘူၣ်ဘၣ်, တဲလီၤသးလၢ KNDO တဘူၣ်စ့ၢ်ကီးဘၣ်, တဲလီၤသးလၢ KTLA တဘူၣ်စ့ၢ်ကီးဘၣ်, လဲၤဒုးမၤမတၤလဲၣ်. မ့ၢ်ဧါ, မၤဂ့ၤထီၣ်လၢသုးကံၢ်ကၠီ, မၤဂ့ၤထီၣ်လၢတၢ်မၤလိ ဒ်န့ၣ်ဒီး ဆၢကတီၢ်ဘၣ်ဒီး ကွၢ်လီၤမဲာ် လဲၤမၤတဝီတဝီဝါဃံဒီးဝံၤလီၤဒီး ဘံၣ်ဆံးလီၤမဲာ်ဒီး KNDO KNLA လၢ တခွဲးတၢ်ဒူၣ်တၢ်ဆၢဘၣ်ကျါဒီး ဘံၣ်ဆံးလီၤမဲာ်ဒီး လဲၤမၤဝါဃံတဝီတဝီဒီးဝံၤလီၤယၤမ့ၢ်ဧါ. အန့ၣ်ယအဲၣ်ဒိးတဲန့ၣ် န့ၣ် ဒ်သိးယတဲပကန့ၣ် တမ့ၢ်ကါကီးဘၣ် ယ record ဃီၤတၢ်ကလုၢ်အိၣ် လၢသုမ့ၢ်နုာ်လီၤကနၣ်လၢသရၣ်မၤမူအ page ခိၣ်န့ၣ် အပာ်ဖျါဝဲအိၣ် အဝဲသ့ၣ်တဖၣ် report ထီၣ်က့ၤဝဲလၢခီပညီ အတၢ်လဲၤဒုး ဒ်သိးတၢ်လီၢ်တတီၤတတီၤလဲၤဒုးတၢ်လီၢ်ခါန့ၣ်န့ၣ် လၢသုကနၢ်ဟူလီၤ. ပှၤဘိၣ်ပှၤကီၢ်သုးပာ်ဖှိၣ် သုးပာ်ဖှိၣ်ဘၣ်ဆၣ်န့ၣ် သုးပာ်ဖှိၣ်မတၤမတၤပှၤတကိးထီၣ်မံၤဘၣ်. န့ၣ် ပှၤကိးထီၣ်လီၤတဖုလီၤ. အဃိန့ၣ်န့ၣ် ယအဲၣ်ဒိးတဲလီၤ မ့မ့ၢ်လၢယၤတဂၤမ့ၢ်နီၤ, မ့ၢ်ပှၤဂၤတဲ မ့မ့ၢ်လၢယၤတဂၤဒီး ယမိၢ်ဝံၤထီၣ်ယကစၢ်နီၣ်တယၤ, ယမိၢ်ပာ်ဖျါထီၣ်ယကစၢ်လံာ်မဲာ်ဖျၢၣ်ဒၣ်ဝဲလီၤ. ယမ့မ့ၢ်နီၣ်ဂံၢ် 1 ဒီး 1, ယမ့မ့ၢ်နီၣ်ဂံၢ် 5 ဒီး 5, ယမိၢ်ပာ်ဖျါထီၣ်ယနီၣ်ဂံၢ်လီၤ. ဒီးယထံဖိကီၢ်ဖိလၢအဆီၣ်ထွဲယၤသ့ၣ်တဖၣ်စ့ၢ်ကီးန့ၣ် ကထံၣ်အီၤယနီၣ်ဂံၢ်ပာ်လၢပှၤကျါယမ့ၢ် ပထံၣ်က့ၤဒီး KNLA, KNDO, KTLA ပိာ်လီၤခံခးပယီၤ ပအါပ့ၤ ပဟ့ၣ်ဂံၢ်ဘါ ပမၤစၢၤလီၤထီဂၤဒုဂၤဒု KNDO တဒု KTLA တဒု KNLA တဒု ပမၤသကိးကန့ၣ် ပမၤကဲ လဲၤခးသကိးတပူၤဃီ က့ၤပာ်ဖျါပတဘူၣ်ဒုဒီး ယဲမ့မ့ၢ်လၢယၤတဂၤဟီဒီး ယမ့မ့ၢ်ကဲဘၣ်ဖုဒုးယၤခိၣ် ယကတဲလီၤတလဲၤဘၣ်, ယခးတမုာ်ဘၣ်. ပယီၤမ့ၢ်ဟဲခးယတၢ်လီၢ်န့ၣ် ဟဲခးကယၤတဂ့ၤ, ယကစၢ်ခးဒီးခးဘျဲၣ်လၢ မ့ၢ်သံကၠီကၠီ မ့ၢ်တကၠီ သံဒၣ်ဝဲလိၣ်ဘၣ်နီတဘၣ်. မ့ၢ်ယၤဒ်န့ၣ်မ့ၢ်နီၤ. နာ်က့ဒီး အဝဲသ့ၣ်ဒုးတၢ်ဒ်လဲၣ်တသ့ၣ်ညါန့ၣ် ဖိလံၤလၢဖီၣ်တၢ်စုကဝဲၤဒီး လဲၤဒုးသကိးဘၣ်တၢ်ဒီးအတၢ်တူၢ်ဘၣ်တမုာ်ဘၣ်. အန့ၣ်ခါပဒိးသူၣ်ဒိးသးကစီဒီလီၤနီၤ. ဘၣ်နီတမံၤဘၣ်, လီခီလၢအဘၣ်အၢဒီး ပကဘၣ်သ့ကဆီလၢထံလီၤ. ဒီးပ ပတၢ်ဘံဘူကၠီၤဃာ်ဒီး တၢ်ဘံဘူအိၣ်ဒီး တၢ်ဂ့ၤထီၣ်အိၣ်လီၤ. တၢ်ဆူးတၢ်ဆါအိၣ်ဒီး အကသံၣ်အိၣ်လီၤ. ပတဲဝဲဒၣ် ဒ်သိးယတဲဝဲကန့ၣ် လီခီလၢဘၢအၢဒီး ပကဘၣ်သ့ကဆှီလၢထံဒီးဆါပၠးဒီးပျီလီၤ. ဒီးတၢ်ဂ့ၢ်ကီမ့ၢ်အိၣ်ထီၣ်ဒီး ခိၣ်နၢ်သ့ၣ်တဖၣ်မ့ၢ်ကျဲၤလီၤသးဒီး ယဆိကမိၣ်ကဘၣ်ဂီၤလီၤ. ဒီးတၢ်ဆူးတၢ်ဆါမ့ၢ်အိၣ်ဒီး မ့ၢ်အီကသံၣ်ဒီး တၢ်ဆါဘျါလီၤ. ယဆိကမိၣ်ကလီၤနီၤ. အါဂီၢ်ဒီး ယတအဲၣ်ဒိးတဲလၢၤဘၣ်. အဃိယအဲၣ်ဒိးတဲတခါလီၤလၢသုးက့လွံၢ်အတၢ်ဂ့ၢ်ကဒု ယတဆိကမိၣ်ဒိၣ် သုးခိၣ်အဲၣ်ခွံဘၣ်, ဒီးယတဆိကမိၣ်ဆံးစ့ၢ်ကီးသုးခိၣ်အဲၣ်ခွံဘၣ်. ဒ်န့ၣ်အသိး KNU တပၤစ့ၢ်ကီး ယတဆိကမိၣ်ဒိၣ်ဘၣ်, ဒီးယတဆိကမိၣ်ဆံးစ့ၢ်ကီးဘၣ်. ဘၣ်မနုၤလဲၣ်န့ၣ် ယပှၤကလုာ်ယသ့ၣ်ညါဂ့ၤ. အဃိန့ၣ် တၢ်ခံဖုန့ၣ်မ့ၢ်အ့ၣ်လိာ်အဖုအသးန့ၣ် အိၣ်တသ့နီတဖုဘၣ် ဂၢၢ်နကွၢ်. တၢ်ပှၤလၢအမံၤန့ၣ် ယပာ်လီၤလၢညါ ထွံၣ်ဖိခံဒုအ့ၣ်လိာ်သးတထံၣ်ဧါ. ထွံၣ်ခံဒုအ့ၣ်လိာ်သးတထံၣ်ဃီဘျီဒီး ထွံၣ်လၢအတဘၣ်ဃးဒီးဟဲအီၣ်ဝံၤအဆၣ်ကၠီဖလ့. အဃိန့ၣ် တၢ်ဝဲန့ၣ် တၢ်ဒိဝဲန့ၣ် ထံရူၢ်ကီၢ်သဲးလီၤ. အဝဲန့ၣ် politics လီၤ. ထံရူၢ်ကီၢ်သဲးတၢ်လဲၤကျဲန့ၣ် ဒီးသုခံဂၤသုကျဲၤလိာ်သးမ့ၢ်တဘၣ်ဂီၢ် သုမ့ၢ်အ့ၣ်လိာ်သုသးန့ၣ် ပှၤလၢအကဟဲအီၣ်ခီလီၤသုတၢ်န့ၣ် ဝါဃံကီၢ် လၢ ကီၢ်လၢ neighbor country န့ၣ်ကီၢ် သုခံဂၤန့ၣ် သုကဘၣ်ဖှီၣ်ဒံးလီၤလီၤလီၤ. သုကဘၣ်ဖှီၣ်ဒံးလီၤလီၤလီၤ. အဝဲန့ၣ်လီၤတံၢ်လံ. အဃိန့ၣ် ယအဲၣ်ဒိးဃ့ကညး ခိၣ်နၢ်ဒိၣ်ထီလၢ KTLA ပၤမ့ၢ်ဂ့ၤ, ခိၣ်နၢ်ဒိၣ်ထီလၢ KNLA KNDO ပၤမ့ၢ်ဂ့ၤ, ထံၣ်လိာ်က့ၤသးကျဲၤလိာ်သးလၢတၢ်နၢ်ပၢၢ်, ထံၣ်လိာ်သးလၢမဲာ်တကိးမဲာ်မ့ၢ်တသ့ဧါဒီး ကဲကွၢ်တၢ်မ့ၢ်စၢၤမၤလၢ phone မၤလၢ phone မ့ၢ်တသ့ဧါ မ့ၢ်အဲၣ်ဒိးတဲ သရၣ်ကွဲး ယအဲၣ်ဒိးအူကလံၤ ယအဲၣ်ဒိးတဲတၢ်ဒီးသုးခိၣ်ဂၤန့ၣ် ယအဲၣ်ဒိးတဲသု ဆဲးကျိးယၤဟီ, ယက join န့ၢ်သု ယကဃုကျဲ, ယမူတကိးလၢအဘျးကဲလီၤသးအိၣ်ဒီဒူၣ် ယက join က့ၤန့ၢ်သုဒီးသုတဲတကိးက့ၤတၢ်န့ၣ်, ယကမၤန့ၢ်သုလၢ Zoom မ့ၢ်ဂ့ၤ, တဲတကိးက့ၤတၢ်လၢ Zoom န့ၣ်, ဒီပုၢ်ဒီဝဲၢ်လီၤ. ပကဘၣ်အဲၣ်လိာ်သးလီၤ. နတပျၢ်လိာ်သးတၢ်ကမၣ်နအိၣ်ကီၢ်တဘ့ၣ်ဃီကသ့ဧါ, နတပျၢ်လိာ်သးတၢ်ကမၣ်နအိၣ်ဒၢးဖျၢၣ်ဃီန့ၣ်ဧါ, နဘၣ်လီၤဖးလီၤ. ဒီးနလီၤဖးဘျီဒီး လီၤဖးဘျီဒီး ကဘၣ်ဟဲက့ၤကွၢ်လီၤမဲာ်အလီၢ်တအိၣ်ဘၣ်, လီၤဖးလီၤဖးဝံၤလီၤ. လီၤဖးဘျီဟဲက့ၤကွၢ်လီၤမဲာ်ခးပံာ်ပူၣ်လိာ်သးဘၣ်လဲၣ်. ယဲယအဲၣ်ဒိးတဲန့ၣ်, တၢ်လၢပလီၤဖးန့ၣ် ပလီၤဖးလၢပဘၣ်အိၣ်ကၠီၣ်စုဒီး ပဘၣ်ဒုးပယီၤ နဲန့ၣ်ဒုးပယီၤ ယဲဒုးပယီၤ ဝံၤလီၤ. လီၤဖးလၢဟဲက့ၤခးလီၤက့ၤသးခါန့ၣ် အတမ့ၢ်အလီၢ်ဘၣ်, တမ့ၢ်အလီၢ်ဘၣ်. အဝဲန့ၣ်တၢ်ကတိၤလၢယအဲၣ်ဒိးတဲန့ၣ်, မၤဃူမၤဖိးလီၤသးလၢအဆိအချ့, မ့ၣ်အူဖိန့ၣ် ကဲတကဲဖိလီၤန့ၣ် လူပံာ်အီၤ, မ့ၢ်တပံာ်အီၤန့ၣ် ကဲဒိၣ်အဒိၣ်, KTLA အတအိၣ်ထဲသုးက့လွံၢ်တဖုဘၣ်. အိၣ်တၢ်လီၢ်ကိးပူၤဒဲး တၢ်ကဲထီၣ်လိၣ်ထီၣ်ခဲကန့ၣ် ကဲထီၣ်န့ၣ် ကဘၣ်ဒိဘၣ်ထံးပှၤကညီဒီတဘ့ၣ်လီၤ. ဒီတဘ့ၣ်လီၤ ယတဲသုလၢ ယထံၣ်ကၠိဘၣ်ကဲလံ. ယတအဲၣ်ဒိးတဲဘၣ်ဃီ ယမ့ၢ်တဲဆူမဲာ်ညါန့ၣ် အကမၤဖးထီဒံး, နတၢ်ကဲထီၣ်သုးက့လွံၢ် မ့ၢ်တလိၣ်ဘၣ်န့ၣ် ကဟဲပၢၢ်ထီၣ်ဒံးသုးက့ဂၤဒံး, သုးက့ဂၤမ့ၢ်ပၢၢ်ထီၣ်န့ၣ် ကအိၣ်ဒီး ပှၤကီၢ်ချၢကျါဒံး, ကယါလီၤသးလီၤ. ကယါလီၤသးလီၤ. မ့ၢ်ယါလီၤသးဘျီန့ၣ် သုကွၢ်ဂ့ၤလီၤဝဲန့ၣ်, ပှၤလၢအတီခိၣ်ရိၣ်မဲကျါဒံး သုအ့ၣ်ဘၣ်သုသဒံလီၤ ဒ်သိးဖုဘီတဲသုအ့ၣ်သုသဒံကီၢ်ဂၤဘျီန့ၣ်, နီၢ်ဘၣ်, ဖုဘီတဲသုအ့ၣ်ဘၣ်သုသဒံကီၢ်ဂၤန့ၣ် KNU အဒီးအ့ၣ်ဘၣ် ဖဲလဲၣ်တဖုအဒီးအ့ၣ်ဘၣ် ကွၢ်လၢအခးလီၤသးဖုန့ၣ် အ့ၣ်ဘၣ်သဒံကီၢ်ဂၤလီၤဘျီဒီး, ယဲယပာ်လၢသုကျါလၢၤဘၣ်ဘျီ, ယဲန့ၣ်ဘျီဒီး ယတပာ်လၢသုကျါ ယတဲဆိဘၣ်ကဲလံ, ယဲယကစံၣ်လၢကမျၢၢ်ကျါန့ၣ်လီၤ လၢဆ့ပူၤကွ့ကျါလၢ အဝဲ တၢ်ခိၣ် အဝဲန့ၣ် မူကၣ်ဖီလာ် တၢ်လၤဘၣ်ဖီလာ်န့ၣ်ဝံၤလီၤ ယကခီလီၤလၢပှၤဟဲဒိးယၤလီၤ. ဒီး okay ဒီပုၢ်ဒီဝဲၢ်သ့ၣ် ပပှၤကလုာ်ပအဲၣ်ဒိးပတဲ ပအဲၣ်ဒိးပတဲ ပတဲဆါမဲာ်သး ပတဲဟးဂီၤသး တဲ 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 တဲဒီး တန့ၢ်ဘၣ်တၢ်အဲၣ်တၢ်ကွံ န့ၢ်ဘၣ်တၢ်ကတိၤဟးဂီၤ န့ၢ်ဘၣ်တၢ်ကတိၤဆီၣ်ဘၢအိၣ်စ့ၢ်ကီးလီၤ. ဘၣ်ဆၣ်န့ၣ်န့ၣ် တဘၣ်တၢ်နီတမံၤဘၣ်. ကစၢ်ယွၤလၢအတ့လီၤနၤဒီးယၤမးန့ၣ် ပှၤဟီၣ်ခိၣ်ဖိပျၢ်ထီထီၣ်ဆူညါလိၤဒံး. အဃိန့ၣ် နၤဒီးယၤပတဲလီၤတၢ်ဒီး အကဘၣ်ခဲလၢာ်ဒုတအိၣ်ဘၣ်, အသ့ခဲလၢာ်ဒုတအိၣ်ဘၣ်, ပှၤထံၣ်ဘၣ်အကမၣ်အိၣ်လီၤ. နဘၣ်နီတမံၤဘၣ်, ဘၣ်နီတမံၤဘၣ်. တၢ်ခဲလၢာ်န့ၣ် ယဲန့ၣ် ပှၤမ့ၢ်တဲ ပှၤမ့ၢ်တဲနာ်က့ယၤဒ်လဲၣ်လဲၣ် ယသ့ၣ်နီၣ်လီၤတထံၣ်လီၤ. ကစၢ်ယွၤလၢအတ့ပှၤမး ပှၤဟီၣ်ခိၣ်ဖိမ့ၢ်ပျၢ်ထီထီၣ်ဆူညါလိၤဒံးဘျီန့ၣ် ဝဲပှၤကဲန့ၣ် တမ့ၢ်တၢ်နီတမံၤဘၣ်န့ၣ် အဝံၤပန့ၣ်လီၤ. ယဒွးဘၣ်လီၤမးနီၤ. အဃိန့ၣ်န့ၣ် ဒီတံၤဒီသကိး ဒီပုၢ်ဒီဝဲၢ်သ့ၣ်, နၤလၢနလီၢ်နမၤ ယၤလၢယလီၢ်ပကမၤ, ပကမၤသကိးလၢပပှၤကလုာ်အဂီၢ်, ပာ်ဒံးပာ်ကမၣ်လိာ်သးခါန့ၣ် ပာ်တံၤတဘျီဃီမ့ၢ်တသ့န့ၣ် မၤစှၤလီၤကဲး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 မးနီၤ, မၤစှၤလီၤတကဲးတကဲးဘျီဒီး ကွဲးဆါလိာ်သးတခါန့ၣ် ကွဲးဟါ, တၢ်မ့ၢ်ကွဲးသးကွၢ်နကွဲးသ့ ကွဲး, ကွဲးနၤ ကွဲးကွဲးကွဲးမ့ၢ်ဘျဲဘျီဒီး ကွဲးစှၤလီၤတကဲးတကဲးကဲးကဲးန့ၣ်မးနီၤ, အဲၣ်ဒိးဃ့ကညးကန့ၣ်, ဒီးမ့မ့ၢ်လၢယပှၤကလုာ်လၢ KNLA KNDO ဒီး KTLA ကဒီပုၢ်ဒီဝဲၢ်ကမ့ၢ်ဝဲဒၣ်ဒီပုၢ်ဒီဝဲၢ်ဖီၣ်လီၤစုမၤသကိးတၢ်အဂီၢ် KTLA KTLA အိၣ်အလီၢ်, KNLA KNLA အိၣ်အလီၢ်, ဘၣ်ဆၣ်န့ၣ် ကဘၣ်ဖီၣ်လီၤသကိးစု ဘၣ်မၤသကိးဒီး ဘၣ်ဒုးသကိးပယီၤဟီဒီး အိၣ်လၢနၤဒီးယၤပမူပဒါလီၤ. တၢ်ဘျုး.